တဟါညါဒုး ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ, တၢ်ပူၤမံၤလၢ်ကဲတၢ်ဝဲဒၣ်နီၢ်ဖီတမူလါဒီး ကၠီသ့ၣ်ဃံၣ်ဆၢလီၤ. တဟါညါအိၣ်ဖှိၣ်ကနၣ်ပှၤ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ လၢ ဘျီတဘျီနၤတထံၣ်န့ၣ် တုၤကၠီသ့ၣ်ဃံၣ်ဆၢန့ၣ်ဒုး အိၣ်ဝဲဒၣ်လၢ အဝဲဒၣ်အမိၢ်အိၣ်အပၢ်အိၣ်လီၤ. တၢ်လၢကၠီသ့ၣ်ဃံၣ်အနီၢ်ဖီတမူလါန့ၣ် အိၣ်ဝဲလၢ အဝဲဒၣ် တၢ်လီၢ်တလီၢ်က့ၤ နမ့ၢ်တဲထံၣ်န့ၣ် နီၢ်ဖီတမူလါန့ၣ်ဒုး ဝဲအိၣ်ဝဲလၢ ဝံဖးဒိၣ်တဖျၢၣ်အပူၤန့ၣ်ဒုး နီၢ်ဖီတမူလါဒုးအိၣ်ဝဲဖဲန့ၣ်လီၤ. နမ့ၢ်တထံၣ်န့ၣ် ကၠီသ့ၣ်ဃံၣ်ဆၢန့ၣ်ဒုး ပှၤ တနံၤတခီန့ၣ် ကၠီသ့ၣ်ဃံၣ်ဆၢန့ၣ်ဒုး ဒိၣ်ထီၣ်တၢ်လံ. နီၢ်ဖီတမူလါဒုး တၢ်အိၣ်ဝဲလၢ ထံကျါဒိၣ်ပိာ်မုၣ်ဂ့ၤမး, မ့ၢ်လၢ နီၢ်ဖီတမူလါအိၣ်လၢထံယွၤလီၤ မ့ၢ်တၢ်ယွၤလီၤဒုး ပှၤ ဝံတကျၢၤန့ၣ်ဒုးဂ့ၤတပှၢ်လီၤ. နထံၣ်န့ၣ်ဝဲအိၣ်ဝဲလၢ အဝဲဒၣ် ကၠီဝဲဒုးကိးပူၤန့ၣ် နတထံၣ်န့ၣ်ဒုးအိၣ်ဝဲလၢ ဖီဖးဒိၣ်တခိၣ်န့ၣ် ကိးပူၤန့ၣ်ဒုး အိၣ်လၢအူဂီၤဖီကိးပူၤန့ၣ်ဒုး ပှၤ တထံၣ်န့ၣ်ဒုး ဝဲဖးထီၣ်ဝဲတဘျီ တဘျီလီၤ. တဘျီတဘျီ နီၢ်ဖီတမူလါန့ၣ်ဒုး ပှၤ အိၣ်ဝဲလၢ ဝံခံခီသးန့ၣ် နတထံၣ်န့ၣ်ဒုး ပှၤ မ့ၢ်ဒ်သိးလၢ အဝဲဒၣ် တၢ်ပိာ်ခွါတဂၤန့ၣ်ဒုး မ့ၢ်တထံၣ်ညါန့ၣ်ဒုး ပှၤ ဒ်သိးဝဲလၢကၠီသ့ၣ်ဃံၣ်ဆၢန့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ဒိၣ်ထီၣ်တၢ်လံက့ၤ, နမ့ၢ်တထံၣ်ဒုး အမိၢ်အပၢ် တခါန့ၣ်ဒုး သုဝဲအနီၢ်ဆံးကိးဒံးလီၤ. နကၠီသ့ၣ်ဃံၣ်ဆၢန့ၣ်ဒုး ပှၤ အနီၢ်ဆံးကိးဒုး အမိၢ်အပၢ် ဖဲးအီၣ်အုးဝဲ ဖဲးအီၣ်အုးဝဲသံၣ် ဖဲးအီၣ်အုးဝဲဃုာ်လီၤ. နကၠီသ့ၣ်ဃံၣ်ဆၢန့ၣ် အိၣ်ဝဲလၢသံၣ် အိၣ်ဝဲလၢဃုာ် လဲၤပျးမိၢ်ခံ လဲၤပျးပၢ်ခံလီၤ. နမ့ၢ်တထံၣ်န့ၣ်ဒုး မၤတဘၣ်ဘၣ်, ဒ်သိးလၢကၠီသ့ၣ်ဃံၣ်ဆၢန့ၣ်ဒုးအိၣ်ဝဲဒၣ်န့ၣ် တနံၤဒုးတနံၤ ဒီးဒိၣ်ထီၣ်ကဲးကဲးက့ၤလီၤ. နတထံၣ်န့ၣ်ဒုး ပှၤအထံၣ်န့ၣ်ဒုး ဒိၣ်ထီၣ်တနံၤတကဲး တနံၤတကဲး ယံာ်ဘျီဒီးအပၢ်ဖဲးသံၣ်ဖဲးအီၣ်ဃုာ်ဝံၤလံ. တထံၣ်န့ၣ်ဒုး ဒ်သိးလၢကၠီသ့ၣ်ဃံၣ်ဆၢန့ၣ်ဒုး ဒိၣ်ထီၣ်ဒၣ်ဝဲတကဲးဖိ ကဲဝဲတဲဒၣ်မိၢ်ဒီးပၢ်ဧၢ, တဲဒၣ်သးဟးဃုဒၣ်ဒုး ထၢန့ၢ်ကွၢ်ဒီးသးချံၣ်တခိၣ်ဝဲ, နဒ်သိးလၢကၠီသ့ၣ်ဃံၣ်အံၤ ဒီးပၢ်တဲအီၤဖိခွါဧၢ, နကမၤဒီးချံၣ်ဒီးချၣ်မ့ၢ်နကမၤမလဲၣ်ဧါ, တဲဒၣ်သးဃုခးအီၣ်ဝံၤသုတိၢ်ဖိလံၣ်ဖိ, ယၤဒီး မ့ၢ်တထံၣ်န့ၣ်ဒုး ကၠီသ့ၣ်ဃံၣ်ဆၢန့ၣ်ဒုး ပှၤဃုခးဝဲဒၣ် ပုၢ်ဒီးဝဲၢ်တိၢ်ဖိလံၣ်ဖိ လံ, နမ့ၢ်တထံၣ်န့ၣ်ဒုး ကၠီသ့ၣ်ဃံၣ်ဆၢဒီးမိၢ်အိၣ်ဝဲပၢ်အိၣ်ဝဲလၢ ပှၢ်ပူၤတဂၤလီၤ. နမ့ၢ်တထံၣ်န့ၣ်ဒုး အိၣ်ဝဲလၢ ဃုာ်လၢကးန့ၣ် ပှၤအိၣ်လၢသဝီပူၤဒုးအိၣ်, ယနာ်ပှၤတဲအီၤဖိခွါကၠီသ့ၣ်ဃံၣ်ဆၢဧၢ, တၢ်တနံၤညါခဲအံၤ နဘၣ်အိၣ်လၢဟံၣ်လၢဃီ မိၢ်ဒီးပၢ်ဒုးကလဲၤဃုအီၣ်ဃးအီၣ်ယ့ၤ တဲဝဲဒၣ်, ယၤဒီးဘၣ်ဒီးတဲပၠးဒၣ်န့ၣ်ဒုး အမၤအီၣ်သံၣ်မၤအီၣ်ဃုာ်ဒုးဝံၤလံ, နတထံၣ်န့ၣ်ဒုး အိၣ်ဝဲလၢဟံၣ်လၢဃီယါန့ၣ် အိၣ်လိာ်ကွဲဒၣ်ဒီး အတမူအတကိးဖဲန့ၣ်န့ၣ်, နတထံၣ်န့ၣ်ဒုး အမိၢ်အပၢ်ဒုးပှၤ မၤအီၣ်စံာ် မၤအဲၣ် မၤအီၣ်ဃုာ်မၤအီၣ်ဃးဝံၤလံ, တထံၣ်န့ၣ်ဒုး လဲၤဃုအီၣ်ဒံးဖိညၣ်ပီၢ် လဲၤဝဲလံ, နတထံၣ်န့ၣ်ဒုး လဲၤ လဲၤဝဲတုၤလၢ အဝဲဒၣ်ပှၢ်ပူၤတဘ့ၣ်က့ၤ, နတထံၣ်တုၤလၢပှၢ်ပူၤဘျီဒုး အမိၢ်အပၢ်န့ၣ် ပှၢ်တဲဝဲဒၣ်ပှၤဖုပှၢ်ဧၢ, တဲဝဲဒၣ်ဒီးတမူဒီးတကိးဒီးဟဲဒီးတပၢၢ်, တဲဝဲဒၣ်ပဃုအီၣ်ဃးအီၣ်တၢ်ဒုးဘၣ် ယမၢတဲဝဲဒၣ် တဒိၣ်တဆံးမ့ၢ်ဒ့ၣ်ဖိညၣ်ပီၢ် ယံာ်ဘျီဒီးမုၢ်ဘၣ်, တဲဝဲဒၣ်ဘၣ်က့ၤလီၤ တဲဝဲဒၣ် တၢ်ဒီး ဟးက့ၤဝဲဒီးတမူဒီးတကိးန့ၣ် နဖိခွါကီးအိၣ်လၢဒီးဖီမ့ၤဒုး သ့ထီၣ်လံ, နတဲပၠးဒၣ်န့ၣ်ဒုး ကၠီသ့ၣ်ဃံၣ်ဆၢဒုးဖီမ့ၤသ့ထီၣ်ကဲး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 ကၢ်လီၤဒီး ဃုခးတိၢ်ဖိလံၣ်ဖိဟးက့ၤ အီၣ်ဝဲကၢ်န့ၣ်, နတထံၣ်န့ၣ်ဒုး ဟးက့ၤအီၣ်ဝဲကၢ်ကၢ်န့ၣ် မၤတဘၣ်ဘၣ်, တထံၣ်န့ၣ်ဒုး ဖးဘျဲၣ်အိၣ်လီၤ, တထံၣ်န့ၣ်ဒုး အိၣ်ပှၢ်ဒ်သိးလၢကၠီသ့ၣ်ဃံၣ်ဆၢန့ၣ် တဲဝဲဒၣ်မိၢ်ဒီးပၢ်သ့ၣ်ဧၢ, တဲဝဲဒၣ်သုမၤအီၣ်သံၣ်မၤအီၣ်ဃုာ်ဒုးသးဝဲဒၣ်ဒုး ပှၤသးကမၤအီၣ်သံၣ်မၤအီၣ်ဃုာ်အီၤဒီးဘၣ်သးမၤတသ့တဘၣ်, ပှၤမ့ၢ်မၢကွၢ်လၢကွၢ်ကျီၢ်ကွၢ်နွါဒီး သးကကွၢ်ကွၢ်က့ၤနၤ တဲဝဲဒၣ်, ယၤဒီး မ့ၢ်တထံၣ်န့ၣ်ဒုး ဒ်သိးလၢကၠီသ့ၣ်ဃံဆၢဒုး ပှၤဖါတံၢ်အိၣ်တဂၤက့ၤ နအိၣ်ဝဲလၢ အဝဲဒၣ် ဒူပူၤသဝီပူၤဒုး ပှၤကျီအိၣ်ခံဒုယ့ၢ် ပှၤကွၢ်တအိၣ်က့ၤဘၣ်နၤ ပှၤ ဖဲန့ၣ်ဒုးဝဲလဲၤကွၢ်န့ၢ်ဝဲဒၣ် ကၠီသ့ၣ်ဃံဆၢန့ၣ် တဲဝဲဒၣ် ဒိၣ်မုၢ်ပှၢ်ဧၢ တဲဝဲဒၣ် နဖိခွါတဂၤဒုးဒီး မၢလဲၤကွၢ်ကွၢ်သးကျီထံဧါနၤ တဲဝဲဒၣ် ယၤဒီး ပှၤအိၣ်ဘူးဒီးစီၤပၤဝ့ၢ်ကဲလီၤနၤ တထံၣ်န့ၣ်ဒုး ဖါပျဲၢ်အိၣ်လံ ယဲအီၤဒုး ဖါပျဲၢ်ပှၤတဲအီၤ ဖိခွါဧၢ လဲၤထီၣ်ကွၢ်န့ၢ်နတံၢ်တဂၤကျီထံနၤ ယၤဒီး ပှၤမ့ၢ်တုၤလၢတၢ်မ့ၢ်စူၤလီၤခဲကိာ်ဒီး ကမၤအီၣ်စံာ်မၤအီၣ်နၤထဲတၢ်ပၢတၢ်ဒီး ယၤမ့ၢ်တထံၣ်န့ၣ်ဒုး ကၠီသ့ၣ်ဃံဆၢန့ၣ်ဒုး လဲၤထီၣ်လံ နမ့ၢ်တထံၣ်န့ၣ် လဲၤထီၣ်ကွၢ်န့ၢ်ဝဲဒၣ် တံၢ်အကျီက့ၤ နတထံၣ်န့ၣ်ဒုး လဲၤကွၢ်ဝဲဒၣ်ကျီပနၢ်န့ၣ်ဒုး ပှၤတဂၤက့ၤလီၤ ဟးလၢပှၢ်ပူၤသီပူၤလီၤ ပှၤဟ့ၣ်လီၤဒီးအကွၢ်တခိၣ်ဒီးအလီၤလ့တဆိကါဒီး ကွၢ်တအိၣ်ဘၣ် ကိၣ်လီၤလ့ဘိလီၤ ဒီးလီၤလ့ဒီးဟးက့ၤခးအီၣ်ဝဲ တိၢ်ဖိလံၣ်ဖိဒီး န့ၢ်အီၣ်မးမးလီၤနၤ ပှၤတနံၤတခီန့ၣ်ဒုး ကၠီသ့ၣ်ဃံဆၢန့ၣ်ဒုး လဲၤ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 တၢ်န့ၣ်ဒုး ပှၤဖးယံၤညီနၤတထံၣ်န့ၣ် အကျီန့ၣ်လဲၤတုၤညီလၢ ပှၢ်ဖးဒိၣ်တဘ့ၣ်အပူၤနၤ အကျီခံဒုန့ၣ် လဲၤတုၤကီၢ်ဖဲန့ၣ် အဝဲဟးဃုခးဝဲဒၣ်တိၢ်ဖိလံၣ်ဖိန့ၢ်အီၣ်က့ၤ နတၢ်မုာ် တၢ်တမ့ၢ်ဒ်တၢ်စူၤဒံး တဲဘၣ်တၢ်န့ၣ်ဒုး မ့ၢ်တထံၣ်န့ၣ်ဒုး ဒ်သိးလၢကၠီသ့ၣ်ဃံဆၢန့ၣ်ဒုး ပှၤမုၢ်ဂၤဟးက့ၤ ဟးက့ၤဖီက့ၤအကျီလီၤဒီး ကွၢ်န့ၢ်အတံၤကျီန့ၣ် ယဲအတံၤတဲအီၤ မၤအါထီၣ်ဒီးဒုဒီးဧါ, တံၤလဲၤပှ့ၤအါထီၣ်ဒီးတဒုဒီးလံ, အန့ၣ်ဒုး လဲၤပှ့ၤဝဲအါထီၣ်ဒီးတဒုဒီးဘျီကွၢ်ဝဲဒၣ်န့ၣ် ပှၤတဟါအံၤလီၤလၢအမုၢ်ဂၤလၢအဒိ ပှၤတဲဝဲဒၣ်နဒိ တဲဝဲဒၣ်နဖိခွါဒုးကွၢ်ကျီၢ်ဒုးကနၤ တဲဝဲဒၣ်တၢ်တယီညါကဲ ယၤဒီး ကွၢ်ဒၣ်ဝဲ တဲဝဲဒၣ်ကျီၢ်ဖိမတၤဖိန့ၣ် ဖဲကမၤဝဲန့ၣ် ယၤဒီး မ့ၢ်တထံၣ်န့ၣ်ဒုး အဝဲကွၢ်ကျီၢ်ယံာ်ဘျီအါထီၣ်ဒီးတဒုလံ, နထံၣ်န့ၣ်ဒုးအတံၤလဲၤပှ့ၤန့ၢ်အီၤဝံၤဘျီဒုး ပှၤဒုးအနီၢ်ဒိၣ်ထီၣ်ယၤဒုး ကြၢးဘၣ်ကွၢ်ကျီၢ်လၢလွံၢ်ဒုယဲၢ်ဒု, နထံၣ်ဒုးအတံၤကၠီကျီၢ်ယဲၢ်ဒု နကွၢ်တပှဲၤထီၣ်ယၤ အါပှဲၤဝဲယၤ ပှၤတံၤလဲၤပှ့ၤန့ၢ်အကျီၢ်ယဲၢ်ဒုနၤ ထံၣ်န့ၣ်ဒုးယဲၢ်ဒုဒီးပှၤ ဟးက့ၤကွၢ်ဝဲဒၣ်ကကနၤနၤ နမ့ၢ်တထံၣ်န့ၣ်ဒုး ပှၤထံၣ်ဒုးလဲၤကွၢ်ဝဲကျီၢ်လၢ ဖးယံၤန့ၣ်တဂၤလီၤ, ဃုခးအီၣ်ဒီးထိၣ် ဃုခးအီၣ်ဝဲဒီးလံၣ်က့ၤ, နထံၣ်န့ၣ်ဒုးတၢ်န့ၢ်အီၣ် န့ၢ်အီၣ်က့ၤ တဘၣ်ကိၢ်ဘၣ်ဂီၤဘၣ်, တထံၣ်န့ၣ်ဒုး ပှၤတထံၣ်ဒုးအခ့ခါဘူးထီၣ်လၢတၢ်ကစူၤလီၤလံ, နတထံၣ်ဒုးတဲဝဲဒၣ်ဖိဒိၣ်ခွါဧၢ တဲဝဲဒၣ် ဘၣ်မၤအီၣ်က့ၤစံာ်မၤအီၣ်က့ၤနၤလီၤ, အါ တံၤဧၢ တဲဝဲဒၣ် ပှၤဖဲနကတဲန့ၣ်လီၤ, သးဝဲဒၣ်အံၤ, ယၤဒီး မ့ၢ်တထံၣ်န့ၣ်ဒုး မၤတဘၣ်လၢၤဘၣ်, ဒ်သိးလၢ တၢ်ပိာ်ခွါန့ၣ်ဒုး မၤအီၣ်ဃုာ်လံ, နမၤအီၣ်စံာ်မၤအီၣ်ဃုာ်လံ, တထံၣ်န့ၣ်ဒုး ပှၤအမိၢ်ဒီးအပၢ်ဂီၢ်ဒုး တၢ်တအိၣ်တယၢၤက့ဘၣ်, ဒ်သိးလၢကၠီသ့ၣ်ဃံၣ်ထူဂီၢ်န့ၣ်ဒုး မၤအီၣ်ဝဲဒၣ်စံာ်ဖိနၤဖိ အနီၢ်ဒိၣ်ထီၣ်လံ, နတထံၣ်ဒုးတဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, မ့ၢ်တထံၣ်န့ၣ်ဒုး ပှၤ ယမၤအီၣ်ဝဲစံာ်ဖိနၤဖိ မၤတပှၢ်, နကၠီသ့ၣ်ဃံၣ်ထူန့ၣ်ဒုး တဲဝဲဒၣ်ပိ တဲဝဲဒၣ်တံၤဧၢ နစံာ်ဒုးမၤအီၣ်ဖးအမုာ်နၤ တဲဝဲဒၣ်အါ, ကွၢ်ကျီၢ်ဒီး ကွၢ်ဒီးကျီၢ်အံၤ မၤအီၣ်ဒီးစံာ်အံၤ တံၤကတဲနၤဧၢ, ယၤဒီးပှၤ မ့ၢ်တထံၣ်န့ၣ်ဒုး အဝဲကွၢ်ဝဲဒီးအကျီၢ်ယဲၢ်ဒုဒုး တၢ်သ့လ့ၣ်သ့လီၤဝဲကိးဒုး, အတံၤလဲၤပှ့ၤန့ၢ်ဝဲဒၣ်ကျီၢ်ယဲၢ်ဒုန့ၣ်ဒုး ပှၤယံာ်ဘျီဒုး ပဝဲမၤအီၣ်စံာ်ထဲးအီၣ်တၢ်တၢ်တံၤဃီမၤသးအိၣ်လၢစီၤပၤကူ စီၤပၤဝ့ၢ်ကါန့ၣ်ဒုး ပှၤ မုၢ်နီၢ်က့ၤ နထံၣ်န့ၣ်ဒုး အတံၤန့ၣ်မၤသးတၢ်အိၣ်တၢ်ယၢၤက့ၤ, ပှၤတထံၣ်န့ၣ်ဒုး ဖိဒိၣ်ခွါမၤအီၣ်စံာ်မၤအီၣ်နၤသူၣ်အီၣ်ဘုပှၤ ယၤနၤ, နတထံၣ်န့ၣ်ဒုး သူၣ်ဘျုးဖျးဘုဝဲဝံၤလံ, နမ့ၢ်တထံၣ်န့ၣ် သူၣ်ဘျုးဖျးဘုဝံၤဘျီဒုး ဟးက့ၤထီၣ်ကွၢ်ဝဲဒီးအကျီၢ်ဖးယဲၢ်ဒုန့ၣ် လဲၤကွၢ်ဝဲလၢန့ၣ် တၢ်ဘီၣ်ပျံၤ ကျါ ဘီၣ်လံလိ ဘၣ်ကိၢ်ဘၣ်ဂီၤဘၣ်. မ့ၢ်တဲထံၣ်န့ၣ်ဒုး ဖါပျဲၢ်အိၣ်လီၤနၤ ထံၣ်န့ၣ်ဒုး ဖါပျဲၢ်အိၣ်ကွၢ်ဝဲဒီးအကျီၢ်န့ၣ် လၢအဝဲဒၣ် ဘုဖိဟုဖိဒုးဘၣ်ကူးထီၣ်လံနၤ အသံအီၤဒုးလဲၤကွၢ်န့ၢ်ဝဲဒၣ်ပှၤကူပှၤကညီမၢတၢ်ကွၢ်န့ၢ်အကျီၢ် အဝဲန့ၣ်ဒုးဘၣ်ဟးကူးဒီးဘုလၢပှၤသီလီၤနၤ တထံၣ်န့ၣ်ဒုး ဒ်သိးလၢအဝဲဒၣ် တၢ်ပိာ်ခွါန့ၣ်နၤ တထံၣ်န့ၣ် ဒ်သိးလၢကၠီသ့ၣ်ဃံၣ်ဆၢန့ၣ်ဒုး ကူးဝဲဘုန့ၣ် နကူးဘုတပှၢ် တထံၣ်န့ၣ်ဒုး ကူးဝဲဘုလီၤဒုး ကွၢ်ပူၤလီၤတီၤလီၤ ပှၤကွၢ်န့ၢ်ဝဲအကျီၢ်အိၣ်တဂၤက့ၤ နတထံၣ်န့ၣ်ဒုး အဝဲန့ၣ်ပှၤကွၢ်န့ၢ်အကျီၢ်တဂၤဒုး တၢ်အနီၢ်ဆံးအဃိဒီး အဝဲန့ၣ်ဖိသၣ်ခွါလံ ကၠီသ့ၣ်ဃံၣ်တူၢ်န့ၣ် အိၣ်ဝဲဒၣ်ဒီးတထ့ဖုပှၢ်ဖဲန့ၣ် နတထံၣ်န့ၣ် တထ့ဖုပှၢ်လဲၤပှ့ၤတၢ်ဟးက့ၤကၠီၤဆါန့ၣ် ဝဲကူးဘုမၤစံာ်မၤဒီး ကွၢ်ဘုတနံၤန့ၣ်ဒုး တဲပၠးညီဒုး ဘုဒုးန့ၢ်ညီတဘျုးညီက့ၤနၤ တထံၣ်န့ၣ်ဒုး ဘုန့ၢ်ထီၣ်ညီလၢ 400 500 ညီက့ၤ နဘုဒုးကွၢ် တထ့ဖုပှၢ်ညီဒီး ပမၤလၢခံလၢပျၢၤဒီး န့ၢ်မးဖဲ 200 300 အံၤနမၤန့ၢ်ညါ 400 600 ဒုးကွၢ် ဃးဃ့လံ နတထံၣ်န့ၣ်ဒုး ပှၢ်တထ့ဖုပှၢ်ပတြၢၤအီၤက့ၤ နဒ်သိးလၢကၠီသ့ၣ်ဃံၣ်ဆၢန့ၣ်ဒုး ကၠီသ့ၣ်ဃံၣ်ဆၢဒုး ပှၢ်အဝဲအိၣ်ဝဲဖဲန့ၣ် နက့ၤဝဲလၢအမိၢ်ဟ့ၣ်လီၤပှၤကျိၣ်ဖိစ့ဖိဘျီဒီး က့ၤဆှၢန့ၢ်ဝဲဒၣ်အမိၢ်ပၢ်န့ၣ် တထ့ဖုပှၢ်တဲအီၤ ကၠီသ့ၣ်ဃံၣ်ဆၢ အိၣ်ဒီးသးဖဲအံၤ တုၤလၢနဖိနမါအိၣ်ဘျီဒီး ကိးညါဝဲယၤ တဲဝဲဒၣ် ယၤဒီးမ့ၢ်တထံၣ်န့ၣ် တထ့ဖုပှၢ်လဲၤန့ၢ်ဝဲကွၢ် ဖံးအီၣ်မၤအီၣ်တၢ်ဒုးဝံၤလၢာ်လံ မ့ၢ်ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ဖံးအီၣ်တၢ်မၤအီၣ်တၢ်ဝံၤ လၢလၢပှဲၤပှဲၤလံ ထံၣ်န့ၣ်ဒုး မၤအီၣ်တၢ်ကူးဘုကူးဃုဝံၤဘျီဒုး ဒ်သိးလၢ ကၠီသ့ၣ်ဃံၣ်ဆၢန့ၣ်ဒုး အိၣ်ဝဲလၢဟံၣ်အိၣ်ဝဲလၢဃီဒီး တထ့ဖုပှၢ်အဖိအလံၤအဖိန့ၣ် လိာ်ဘိထီၣ်လံယဲနၤ ဖိသၣ်ခွါဒံး ဖိသၣ်ခွါဒံးယဲဘၣ် ကွၢ်ဖိသၢဂၤက့ၤ နတထ့ဂၤန့ၣ်ဒုး မ့ၢ်တထံၣ်န့ၣ်ဒုး တၢ်အိၣ်လံ နတထံၣ်န့ၣ်ဒုး မုၢ်တၢ်ခီသ့ၣ်တၢ်ဝဲကွၢ်ဝဲဒီးအကျီၢ်ယဲၢ်ဒုးန့ၣ် လဲၤကွၢ်ဝဲလၢပှၤပူၤ ဟးက့ၤဃုအီၣ် ဟးက့ၤဃုအီၣ်ဝဲဒီးတၢ်အီၣ်ဒီးတၢ်အီက့ၤ နမ့ၢ်တထံၣ်န့ၣ်ဒုး ပှၤတထ့ဖုပှၢ် ကဲအီၤအဲၣ်အီၤဂ့ၤမး နတဲဘၣ်တထ့ဒီမိၢ်ဝၤခံဂၤန့ၣ်ဒုး ပှၤမ့ၢ်တၢ်တထံၣ်န့ၣ်ဒုး တထ့ဖုပှၢ်တဲအီၤ တဲဝဲဒၣ်အံၤဒုး ပမၤတဘၣ်ဘၣ် တဲဝဲဒၣ်အံၤဒုး ပဘၣ်အိၣ်ပဘၣ်မၤကါအံၤလီၤ တထံၣ်န့ၣ်ဒုး ယံာ်ဘျီဒုး ဝဲအိၣ်ဝဲနၢ်ဟူထီၣ်နၤ တထံၣ်န့ၣ်ဒုး ပှၤ ကၠီလိၣ်ကၠီပာ်သဲးဒီဒူၣ်ဒီထၢဒီး ပၢ် ကၠီလိၣ်ကၠီပာ်ပှၤ တဲဝဲဒၣ်ကူအိၣ်တဖျၢၣ်ဒုး ပှၤကညီအိၣ်တဂၤ နမ့ၢ်တထံၣ်န့ၣ်ဒုး တသ့တကျၢၤဘၣ် တထံၣ်န့ၣ်ဒုး ဝဲလဲၤ ပှၤကျီၢ်ဒ်ဒုး အဝဲလဲၤကွၢ်ဝဲဒၣ်အကျီၢ်ယဲၢ်ဒုန့ၣ်ဒုး တုၤဝဲလၢ အဝဲဒၣ် ဝံတဖျၢၣ်န့ၣ်အဂီၤထံးန့ၣ် နတထံၣ်န့ၣ်ဒုး လဲၤကွၢ်ဝဲဒုး တုၤလၢကွံဖျၢၣ်အဂီၤထံးလံ နမ့ၢ်တထံၣ်လဲၤကွၢ်ဝဲအကျီၢ်ယဲၢ်ဒုန့ၣ် တုၤဘျီဒီးကျီၢ်ဒီးတဃ့ၢ်ထါဒီးနီၣ်အိၣ်ညီယဲၢ်နၤ ဝဲကွၢ် တနံၤဝံၤတနံၤ တနံၤဝံၤတနံၤနၤ ဒ်သိးလၢ အဝဲနီၢ်ဖီတမူလါန့ၣ်ဒုး ဟဲထီၣ်လံ နတထံၣ်န့ၣ်ဒုး ဟဲထီၣ်တုၤဝဲလၢ အဝဲဒၣ် တၢ်ပိာ်ခွါအိၣ်လံ နတထံၣ်န့ၣ် တၢ်ပိာ်ခွါဖိသၣ်ခွါဒီးဝဲမုၣ်ကနီၤက့ၤ နဒ်န့ၣ် ဒ်သိးလၢ ကၠီသ့ၣ်ဃံၣ်ဆၢဃီဒုး ပှၤလဲၤကွၢ်ကျီၢ်ဖဲန့ၣ်ဒုး ပှၤတိၢ်နီၣ်ဝဲဒၣ်နီၢ်ဖီတမူလါက့ၤ နမ့ၢ်တထံၣ်န့ၣ်ဒုး ပှၤတဲဝဲဒၣ်ခွါမုၣ် တဲဝဲဒၣ်မ့ၢ်နအိၣ်ဒူအိၣ်သဝီဖုလဲၣ် တဲဝဲဒၣ်နဒိးတၢ်ဂ့ၤသံဝါဒီး သးဒိတၢ်တဂ့ၤဘၣ် ပှၤတဲဝဲဒၣ် သးအံၤဒုး သးအိၣ်လၢကထံကျိပူၤကၠါကၠါလီၤ ပှၤဒ်န့ၣ်ဖုလဲၣ် နမ့ၢ်တထံၣ်န့ၣ် ယံာ်ဘျီဒုး ဒ်သိးလၢနီၢ်ဖီတမူလါန့ၣ်ဒုး ဝဲဒၣ်မၤအိးထီၣ်ဝဲဒၣ်အဖီတပူၤဒုး နီၢ်ဖီတမူလါက့ၤ ဝါလီၤလၢအဖီတပူၤ တဲဝဲဒၣ်နတၢ်ဒုး ကနၤ နတဲဝဲဒၣ်ခွါမုၣ် တဲဝဲဒၣ် ဒ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် နတဲဝဲဒၣ် မ့ၢ်တထံၣ်န့ၣ် ပှၤဘျဲၣ်အိၣ်ဝဲဖဲန့ၣ်လီၤနၤ တထံၣ်န့ၣ်ဒုး အိၣ်ဝဲကွၢ်ကျီၢ်ခွါမုၣ် တဲဝဲဒၣ်အံၤဒုး မုၢ်ဘၣ်ထီၣ်လံ သးဘၣ်က့ၤလီၤ တဲဝဲဒၣ် ယံာ်ဘျီဒုးကွၢ်ဒီးအကျီၢ်ယဲၢ်ဒုန့ၣ် ကျီၢ်ဖးထုးလ့ၣ်သ့ယဲၢ်ဒုလၢာ်လီၤ. ကွၢ်ဝဲဒၣ်ဒီးအကျီၢ်ပူၤန့ၣ် ယံာ်ဘျီဒုး က့ၤဟးက့ၤလံ ဟးက့ၤအီၤဝဲထံၣ်နီၢ်ပိာ်မုၣ်လၢန့ၣ်တဂၤလံ. နမ့ၢ်တထံၣ်န့ၣ် ထံၣ်ဝဲဒၣ်ပိာ်မုၣ်ကၠါကၠါနၤနၤ နမ့ၢ်တထံၣ်န့ၣ် ထံၣ်ဝဲလီၤအဲၣ်လီၤကွံ ပၢ တဲဝဲဒၣ်ဝဲပိာ်မုၣ်ဒုး တၢ်ဒိၣ်တၢ်ဂ့ၤသံဝါလၢာ်မးတဘၢဘၢန့ၣ် ပၢ တန့ၣ်ဒုးဝဲက့ၤဘျီဒုးဝဲအိၣ် နဘၣ်ဒ်န့ၣ်ဒုး အိၣ်ဝဲဒၣ်တၢ်တဂီၤန့ၣ်က့ၤ ဘၣ်လၢဖုသးပှၢ်တဂၤတအိၣ်လၢၤက့ၤဘၣ် နတထံၣ်န့ၣ်ဒုးအါ ပှၤတဲအီၤ တတံတထ့ဒီးဖိဒိၣ်ခွါဧၢ မ့ၢ်နကလဲၤမၤလုၢ်အုၣ်ထါက့ၤဧါ အါ ဒီးတဲဝဲဒၣ် မ့ၢ်လဲၤမၤလုၢ်အုၣ်ထါဘျီဒီး မတၤတဂၤကအိၣ်ကွၢ်န့ၣ်ကျီၢ်လဲၣ် အါ ပှၤကွၢ်န့ၣ်ကျီၢ်အိၣ်လီၤ နမ့ၢ်လဲၤမၤန့ၣ် အါ တထံၣ်န့ၣ်ဒုး ဘၣ်လဲၤညီအသးနၤ မုၢ်ဆါခီဟးက့ၤကွၢ်ကျီၢ်မုၢ်နၤခီ လဲၤမၤထါလီၤနၤတထံၣ်န့ၣ်ဒုး ပှၤ မုၢ်ဟါလီၤဘျီဒုး အဝဲလဲၤမၤထါလံ နၤတထံၣ်န့ၣ်ဒုး ဘၣ်ဒီးဖုပှၢ်တဂၤတသံဂၤဒီး ဘၣ်ဒီးကအိၣ်ဘူးလိာ်သးဒီး တထ့တဂၤန့ၣ် ဟံၣ်ကဲလီၤ တဲဘၣ်ဒၣ်န့ၣ် လဲၤမၤထါဝဲန့ၣ် ထံၣ်န့ၣ်ဒုးဝဲက့ၤလၢ မုၢ်ဆါခီဒုး ဝဲလဲၤကွၢ်ကျီၢ်လီၤနၤမ့ၢ်တထံၣ်န့ၣ် ဝဲကွၢ်ကျီၢ်ဒ်သိးလၢ နီၢ်ဖီတမူလါဒုး တဲအီၤခွါဧၢ တဲဝဲဒၣ်အံၤဒုး နမ့ၢ်ဟဲအိၣ်ဒီးသးဖဲဒုးအါ တဲဝဲဒၣ်ခွါ သးလဲၤအိၣ်ဒီးနၤဒုးတသ့ဘၣ် တဲဝဲဒၣ်သး မ့ၢ်ဟဲအိၣ်ဒီးနၤဒုး ခဲကိးသးမိၢ်သးပၢ်ဒီးတထံၣ်ဘၣ်လၢသးဘၣ် အိၣ်ဖဲအီၣ်ဖဲအံၤ ဘၣ်ဘၣ် တဲဝဲဒၣ်နမ့ၢ်က့ၤလီၤအိၣ်ဒီးသးလၢ သးဟံၣ်န့ၣ်ဒုး ဘၣ်ဒီးကိးညါ တဲဝဲဒၣ် အါ တဲဝဲဒၣ်မ့ၢ်ကန့ၣ်ဃီဒုး မ့ၢ်ဘၣ်က့ၤလီၤအိၣ်ဒုးက့ၤလီၤတသ့ဘၣ် နတဲဝဲဒၣ်မုၢ်နမိၢ်နပၢ် ဟဲထီၣ်ဖဲးသံၣ်ဖဲးဃုာ်လၢအံၤမး နတထံၣ်န့ၣ်ဒုးအါ တထံၣ်န့ၣ်ဒုး ဝဲမၢလိာ်ဝဲဒၣ်အပၢ်န့ၣ် နတထံၣ်ဒုးမၢလိာ်ဝဲဒၣ်အပၢ်လဲၤထီၣ်ဖဲးသံၣ်ဖဲးဃုာ်လၢ အဝဲဒၣ်တၢ်လီၢ်လိၣ်န့ၣ် နွံနံၣ်ပှဲၤထီၣ်ဒုးသးက့ၤလၢနသုအိၣ်ယဲလီၤ တထံၣ်ဒုးတဲဝဲဒၣ်ပှၤမိၢ်ပၢ်အီၤဒုး ဟဲထီၣ်ဖဲးဃုာ်တၢ်တလိၣ်ဒုးတၢ်တ ပၢ်ဟဲထီၣ်ဆှါကွၢ်တထံၣ်ဃီဒုး ဟဲထီၣ်ဆှါကွၢ်ဝဲဒၣ်အဲၣ် တၢ်လိၣ်အိၣ်ဒီးကမါတဖျၢၣ်ဒုး ပှၤကမါတဖျၢၣ်န့ၣ်ဒုး ဖးလဲၢ်ဖးထီ မ့ၢ်အမုာ်တၢ်မ့ၢ်န့ၣ် သ့ၣ်ဖိဝၣ်ဖိ ကဒုးပာ် နမ့ၢ်တထံၣ်န့ၣ်ဒုး သ့ၣ်ဖိဝၣ်ဖိဒုးပှၤ မ့ၢ်တထံၣ်န့ၣ်ဒုး အဝဲအိၣ်ဒီးတထ့ဖုပှၢ်ပှဲၤထီၣ်နွံနံၣ်လံ တဲဝဲဒၣ် ယၤဒီးတၢ်ပှဲၤထီၣ်နွံနံၣ်လံ တဲဝဲဒၣ် ပုၢ်သ့ၣ်ဝဲၢ်သ့ၣ်ဧၢ တဲဝဲဒၣ် ယံာ်ဒုးသးကက့ၤ က့ၤလီၤ တဲဝဲဒၣ် ယၤဒီးတထံၣ်န့ၣ်ဒုးပှၤ အဝဲအိၣ်ဒီးဝဲဒီးတထ့ဖုပှၢ်ပှဲၤထီၣ်ဘျီဒုး တထ့ဖုပှၢ် ဟ့ၣ်လီၤဝဲဒၣ်အကျိၣ်ဒီးအစ့ဒီးအကျီၢ်ယဲၢ်ဒုဒုး တထ့ဖုပှၢ်သးတမၤဘၣ် တဲဝဲဒၣ် က့ၤဝီဂီၤဒီးနကျီၢ်ယဲၢ်ဒုန့ၣ် တဲဝဲဒၣ်ဖိဒိၣ်ခွါဧၢ ပှၤကညီလၢ အဝဲဒၣ် မ့ၢ်ဟ့ၣ်ဒုးအီၣ်နၤ မ့ၢ်ဟ့ၣ်ဒုးမၤအီၣ်နစ့န့ၣ်မၤအီၤ တဲဝဲဒၣ် ယၤဒီးမ့ၢ်တထံၣ်န့ၣ်ဒုး အဝဲမၤဖဲန့ၣ် လီၤတံၢ်န့ၣ်ဒုး ဝဲက့ၤတုၤလၢဟံၣ်ဃီလံ ဒီးကျီၢ်ယဲၢ်ဒုး ပှၤဟ့ၣ်လီၤခီလီယါလီၤ ကျီၢ်ယဲၢ်ဒုန့ၣ်ဒုး ပှၤ မုၢ်ဆါခီဝဲလဲၤကွၢ်လၢ ကမါတဘ့ၣ်န့ၣ်အဃၢၤန့ၣ် ဆ့ၣ်နီၤတတဲတကိးဒၣ်ဒီး နီၢ်ဖီတမူလါဘၢ ဝဲနၤတထံၣ်န့ၣ်ဒုး ပှၤ တမ့ၢ်မးလၢပှၤတၢ်အိၣ်တၢ်ယၢၤဘၣ် ပှၤ နီၢ်ဖီတမူလါတဲအီၤခွါဧၢ တဲဝဲဒၣ် နမ့ၢ်အဲၣ်သးနာ်က့ဂ့ၤ တဲဝဲဒၣ်တဘၣ်ကိၢ်ဘၣ် တဲဝဲဒၣ်တုၤလၢမုၢ်တနံၤခံန့ၣ် နတၢ်အိၣ်တၢ်ယၢၤထီၣ်လီၤအါ မ့ၢ်ကမ့ၢ်ဧါ တဲဝဲဒၣ် အါ မ့ၢ်နၤတထံၣ်န့ၣ်ဒုး ဝဲဟးအိၣ်တကိးလၢမုၣ်ကနီၤ ဟးအိၣ်တကိးလၢပှၤနီတဂၤတဂ့ၤ နအါ မ့ၢ်တထံၣ်န့ၣ်ဒုး မုၢ်ဆါဆါဒီးဝဲအိၣ် ဝဲလၢအဟံၣ်န့ၣ် နတထံၣ်န့ၣ်ဒုး ဝဲလၢအဟံၣ် အိၣ်ဝဲလၢအဃီန့ၣ် ပိာ်မးလီၤ မၤဒ်လဲၣ် တဲဝဲဒၣ်အံၤဒုး သးဖိတဂၤဒီးမုၢ်ဆါခီဒီးအိၣ်လၢဟံၣ်အိၣ်လၢဟံၣ်ဘၣ်ဒီးလဲၤကွၢ် အတံၤတထ့လီၤဒီးအကျီၢ်ယဲၢ်ဒုန့ၣ်ဒုး ကွၢ်ဝဲတၢ်န့ၣ် ပှၤဟဲကးဒီးပိာ်မုၣ်ပိာ်မၢၤဒီးမ့ၢ်အမါကအိၣ်ဒံးဧါ တဲဝဲဒၣ်တၢ်အံၤဒုး အါ သ့ၣ်ညါက့လဲၣ် တဲဝဲဒၣ် မ့ၢ်တထံၣ်န့ၣ်ဒုး ဖးပျဲၢ်လဲၤကွၢ်ကျီၢ်လဲၤလၢကမါန့ၣ်မးမး လီၤတထံၣ်ဒုး တဲဝဲဒၣ်ပၢ်ဧၢ တဲဝဲဒၣ် ဖဲအီၣ်ဒီးသံၣ်ဒီးဃုာ်ဖဲတၢ်တလိၣ်တဘ့ၣ် နတဲဝဲဒၣ် နတထံၣ်န့ၣ်ဒုး အပၢ်ဒုးလဲၤဖဲဝဲဃုာ်လၢ ကမါဃီန့ၣ် ဟးက့ၤအီဝဲထံဖဲကမါန့ၣ် သ့ၣ်ဖိဝၣ်ဖိတဘိ အပၢ်မၤသံဘၣ်ဖဲကမါတဘ့ၣ်န့ၣ် အခိၣ်အဃၢၤဒုးပှၤ တထံၣ်န့ၣ်ဒုးပှၤ ဝဲလဲၤကွၢ်ကျီၢ်ဖဲန့ၣ် ဝဲမၤအီၣ်စံာ်ဖဲန့ၣ် စံာ်တဘ့ၣ်န့ၣ်ဒုးဘူးဒီးကမါ နမ့ၢ်တထံၣ်န့ၣ်ဒုး တဲဝဲဒၣ် ဖိဒိၣ်ခွါဧၢ နမၤအီၣ်သးစံာ်ဘ့ၣ်ဒုးသးကဆါ လၢကဆါဆံးအါလဲၣ် ကဘၣ်ဝဲဒၣ် မၢခံမၢယဲယၤ တဲဝဲဒၣ်ယံာ်ဘျီဒုး အဝဲလဲၤ ပှ့ၤဝဲဒၣ်ဝံၤလံ နစံာ်ဘ့ၣ်န့ၣ်ဒုး ပှၤဒီးသးဖိခွါလဲၤ ကဲပှၤပျုၤကဲပှၤပျဲၢ်ဒီးန့ၢ်ထီၣ်ဝဲဒီးကျီၢ်ဒီးပနၢ်ဒီးအိၣ် တထံၣ်န့ၣ်ဒုး အကျီၢ်ယဲၢ်ဒုန့ၣ်ဒုး တ့န့ၢ်ဝဲလီၢ်အိၣ်ဝဲလၢ အဝဲဒၣ် ကမါတဖျၢၣ်န့ၣ်အဂီၤထံးန့ၣ် နတထံၣ်န့ၣ်အစံာ်န့ၣ်အိၣ် ဖဲကမါဆဲးလၤန့ၣ် ပှၤမၤအီၣ်လၢညါဒီးန့ၢ်ဝဲဖဲခံကယၤသၢကယၤဒီး ဝဲမၤထံၣ်န့ၣ်န့ၣ် လွံၢ်ကယၤယဲၢ်ကယၤ ဃုကယၤနွံကယၤဒီးတိလဲၢ်ထီၣ်ပယၤန့ၣ်န့ၣ် နတထံၣ်န့ၣ်ဒုး ဖိခွါဧၢ တဲဝဲဒၣ်မၤမ့ၢ်ဆူၣ် နနစံာ်ဒုး တဲဝဲဒၣ်မူဒီးပၢ်သ့ တဲဝဲဒၣ်တၢ်နီၣ်အံၤဒီး ပှၤတနံၤတနံၤန့ၣ် အဖိခွါန့ၣ်လဲၤထီၣ်လၢ အဝဲဒၣ်နီၢ်ဖီတမူလၢအအိၣ်န့ၣ် နတထံၣ်န့ၣ်လဲၤတဲဝဲတၢ် ဝံၤလံ တထံၣ်န့ၣ်ဒုးတဲပာ်ဝဲဒီးတဲတၢ်ကွံလံ နမ့ၢ်တထံၣ်န့ၣ်ဒုး တဲပာ်ဝဲကကနၤနၤ နမ့ၢ်တထံၣ်န့ၣ် အဲၣ်လိာ်ကွံလိာ်သးလီၤ တဲဝဲဒၣ်ဒီးဖိခွါဧၢ တဲဝဲဒၣ်ဒီးပှၤပိာ်မုၣ် ပှၤဟဲကၢ်မုၢ်နၤဒီး တမၤအါ ပၢ်ဧၢသးတမၤဒံးဘၣ် တဲဝဲဒၣ်သးမ့ၢ်မၤခဲကီးန့ၣ် ခဲညါဒီးခဲတညါန့ၣ်သးမၤလီၤ တဲဝဲဒၣ် မ့ၢ်မ့ၢ်ဧါ အမိၢ်ဒီးပၢ်ဒုး အိၣ်ခိးယၤန့ၣ် အိၣ်ခိးကွၢ်ဝဲဒၣ်အဖိခွါန့ၣ် နတဂၤဝံၤ ဒီးဖိခွါတဂၤဒီးအိၣ်တဂၤဒီး ပှၤတၢ်အိၣ်ထီၣ်ကါအံၤဒုး ပှၤဖိခွါန့ၣ်ဒုး တ့ဝဲ တ့ဝဲဒဲလၢ အဝဲဒၣ် ထံကမါတဘ့ၣ်အဂီၤထံးန့ၣ် နထံၣ်န့ၣ်ဒုးမုၢ်ဟါဒုး ပှၤပိာ်မုၣ်ဟဲထီၣ်လၢအိၣ်မးမး ပှၤအိၣ်လၢစံာ်ပူၤတဂၤလီၤ သူၣ်ဘုဖျါဘုပှၤ မၤဝဲဒၣ်တဂၤန့ၣ် မၤတၢ်ဆူၣ်မး နထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤ တၢ်နီတမံၤဘၣ် မ့ၢ်တထံၣ်န့ၣ်ဒုး ထံၣ်န့ၣ်ဒုး ဖးပျဲၢ်အိၣ်ဝဲဒၣ်လံ နထံၣ်န့ၣ်ဒုး အိၣ်ဝဲဒၣ်တဘၣ်သးဆံးလီၤဘၣ် ထံၣ်န့ၣ်ဒုးဝဲ မၤမၤမၤတၢ်န့ၣ်ဒုး ပှၤတၢ်ထးန့ၣ်ဒုးဘၣ်လၢ အပၢ်ဟဲမံလံ နထံၣ်န့ၣ် အပၢ်ဟဲထီၣ်ဝဲလၢအစံာ်ခိၣ်နၢ်ဖိ အပၢ်ဒီးဖဲဝဲဃုာ်ဝဲန့ၣ် ယံာ်ဘျီဒီး ဝဲအိၣ်လၢတၢ်ဃၢၤဒီး ဝဲကွၢ်ဒီးဖိခွါဒီးဟးက့ၤဒီး ပှၤပိာ်မုၣ်ဂၤဒီးမ့ၢ်ဖုလဲၣ် ဝဲက့ၤအိၣ်ခိးခိၣ်ဖိခွါခိၣ်လၢဒဲဒီးအ့ ဒီးတဲဝဲဒီးဖိခွါဒီးလဲၤန့ၢ် ပိာ်မုၣ်တဂၤဒီးမ့ၢ်ဒိၣ်တၢ်ဂ့ၤပသံ မၤဒီး တဲဝဲဒၣ်တံၤဧၢ သးဂ့ၤမၢဖဲဘၣ် မၢတဲဝဲဒၣ် သးဟဲဟးမၢဖဲနအိၣ်မးမး တထံၣ်သးနီတဘျီယၤ တဲဝဲဒၣ် မၤအီၣ်မၤအီတၢ်မ့ၢ်ဝံၤဒုး အံၤဒုး တဲဝဲဒၣ် ဘၣ်ဒီးသးကဖျီက့ၤသးသးလီၤ ဒီးဖိဒိၣ်မုၣ်နကဖျီသး သးဖျီသးဒီး သးခွါတဂၤလီၤပှၤ မ့ၢ်အမိၢ်အပၢ်ဒုးသးခုတပှၤ တထံၣ်န့ၣ်ဒုး မုၢ်ဟါဟးက့ၤလီၤလၢဒဲဒီးကိး နၤဖိခွါ ယံာ်ဘျီဒုး တၢ်တတီၤဖိ တ့ဒိၣ်ထီၣ်က့ၤ တၢ်ဟံၣ်တ့ဒိၣ်ဃီတဲဝဲဒၣ် ပှၤမုၣ်ပှၢ်ဧၢ ဖိဒုးကဖျီသးလီၤ တဲဝဲဒၣ် ဒီးနဆါကျါဒါဒီးဒီးကၢ်လီၤ ဒီးနဖိဒီးမုၢ်ဆါဆါဒီးအိၣ်မးလၢက့ၤ ဒီးအကျီၢ်ယဲၢ်ဒုန့ၣ်ဒီးလဲၤကွၢ်ဝဲဟးက့ၤ တဲဝဲဒၣ်တၢ်အိၣ်လဲၣ် တဲဝဲဒၣ်ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုး မ့ၢ်ဘၣ်လဲၣ် မ့ၢ်နၤ မ့ၢ်တထံၣ်န့ၣ်ဒုးပှၤ အဝဲလဲၤထီၣ်လၢ တထံအိၣ်နၤ အမိၢ်န့ၣ် လဲၤထီၣ်ဟးလၢတထံဖုပှၢ်ဧၢ တဲဝဲဒၣ်အံၤဒုး နပျဲၢ်ဒုးဘၣ်ဒီးကဖျီသးလီၤ နၤ ဒီးပျဲၢ်ဒီးန့ၢ်အမါလဲၣ် သ့ၣ်ညါဘၣ်န့ၣ် တဲဝဲဒၣ်ထံၣ်န့ၢ်လိာ်သးလၢပှၢ်ပူၤလၢန့ၣ်န့ၣ်လဲၣ် မ့ၢ်ပှၤပိာ်မုၣ်ဖုလဲၤခီလဲၤဒုး ကျၢၤက့ၤဘၣ် တဲဝဲဒၣ် တထံၣ်န့ၣ်ဒုး ပျဲၢ်မ့ၢ်ဖျီသးဒုး တဲဝဲဒၣ်ကဘၣ်လဲၤလီၤဝဲဒီး ပဖိပလံၤယဲဒီး ဘၣ်ကိၢ်ဘၣ်ဂီၤတၢ်နီတမံၤဧါ တဲဝဲဒၣ် န့ၣ်ဒုး ဖါပျဲၢ်ဟဲလံနၤ တထံၣ်န့ၣ်ဒုး ပှၤတထံၣ်ဖုပှၢ်ဟဲလီၤလၢအတီၤတဲလံ, မုၢ်မုၢ်နီၢ်နီၢ်လံ, နၤမ့ၢ်တထံၣ်န့ၣ်ဒုး အဝဲတဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, တထံၣ်န့ၣ်ဒုး အဝဲအိၣ်လီၤနၤတထံၣ်န့ၣ်ဒုး အဝဲအိၣ်လံ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, မ့ၢ်တထံၣ်န့ၣ်ဒုး ပှၤတထံၣ်ဖုပှၢ်ဟဲလီၤတုၤလၢအအိၣ်အါ ဖိဒိၣ်ခွါ ပှၤတဲနဖိအိၣ်မါအိၣ် ဘၣ်ဒီးသးကမၤ သးမၤလီၤနၤတံၤဧၢ တဲဝဲဒၣ်အၢ ပှၤပိာ်မုၣ်ဖဲလဲၣ်အါ ပှၤပိာ်မုၣ်ဖဲထံချၢအံၤလီၤ တဲဝဲဒၣ် ပိာ်မုၣ်တဂၤဟဲတဲတံၤဧၢ သးဝဲဒၣ်အံၤ သးအိၣ်တၢ်လီၢ်အံၤန့ၣ် န့ၢ်ဖးယံာ်လံ တဲဝဲဒၣ်သးဖိဒီးသးဝၤတအိၣ် အံၤသးန့ၢ်ဒီးသးဖိသးဝၤလံ လီၤညါဒုးဘၣ်ကိၢ်ဘၣ်ဂီၤလၢသးလၢၤဘၣ် တဲဝဲဒၣ်အံၤဒုး မ့မ့ၢ်ကန့ၣ်ဒီး ဘၣ်ကိၢ်ဘၣ်ဂီၤဧါ တဲဝဲဒၣ်ပှၤ မၤအီၣ်မၤအီတၢ်ဒုးဝံၤလၢာ်လံ တထံၣ်န့ၣ်ဒုး မၤအီၣ်တံၤဒုးန့ၣ် 600 700 တံၤဧၢ တဲဝဲဒၣ်နဘုမ့ၢ်တအိၣ်ဒုးက့ၤကၠီအါလါ ဖိဒိၣ်ခွါဧၢ, ပဘုဖိဟုဖိဒီးတၢ်အိၣ်ဖျုးအိၣ်ဂီၤပမၤတလၢာ်ဒီးနကမၢက့ၤကၠီဒီးသးဝဲဒၣ်ဒီး သးမၤအီၣ်တံၤခံနံၣ်ဒုးပှၤ သးဘုသးဟုဒုးအိၣ်ထီၣ်ညီယ့နၤ, ပှၤမ့ၢ်တထံၣ်န့ၣ်ဒုး အမိၢ်ထံၣ်အမိၢ်သးခုမး, နထံၣ်န့ၣ်ဒုး ပှၤပိာ်မုၣ်ကကန့ၣ်ဒုး တအိၣ်ဝဲနီတဂၤလၢၤဘၣ်န့ၣ် နမ့ၢ်တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အဝဲအိၣ်လံ, နတထံၣ်န့ၣ်ဒုး ပှၤဝဲသးတထံၣ်တၢ်နီတမံၤဘၣ်, မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လီၤနထံၣ်န့ၣ်ဒုး ဖါပျဲၢ်အိၣ်ဝဲကကနၤနၤလံ, တဘၣ်ကိၢ်ဘၣ်ဂီၤလၢတၢ်နီတမံၤလၢၤဘၣ်တထံၣ်န့ၣ်ဒုး တဘၣ်သးဆံး အလီၢ်တအိၣ်ဘၣ်, နမ့ၢ်တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤဖါပျဲၢ်ဖျီသးလံ, နတထံၣ်န့ၣ်ဒုး ဖါပျဲၢ်ဖျီဝဲအသးမုၢ်မုၢ်နီၢ်နီၢ်လံ, တထံၣ်န့ၣ်ဒုး အဝၤအမါတဲအီၤဒုး နဘၣ်ဘူၣ်ဒီး ဝံချၢၣ်တချၢအံၤလီၤ, တထံၣ်န့ၣ်ဒုး ဝဲတ့ထီၣ်ဝဲဒၣ် အကျီၢ်ကရၢဖဲ ထံချၢၣ်ဂီၤထံတ့ထီၣ်ဝဲ အဒဲအတီၤဒဲကကနၤနၤ, နထံၣ်န့ၣ်ဒုး ဖျီဝဲဒၣ်ဝံၤလၢာ်လံ, မ့ၢ်တထံၣ်န့ၣ်ဒုး ဖျီဝဲဒၣ်ဝံၤလၢာ်ဘျီဒုး ပှၤတဲဝဲဒၣ် ဖျီဖိဒုးဝံၤလံ, နမ့ၢ်တထံၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်တထံၣ်ဒုး ပှၤဖိခွါဒီး အဖိအမါဒီး ကအိၣ်ကမၤကအီၣ်ဝဲဖဲအံၤန့ၣ် တထံၣ်န့ၣ်ဒုးပှၤ အိၣ်ယံာ်ထီၣ်ထီထီၣ်ဒီး အတမူအတကိးဟဲထီၣ်လၢအအိၣ်က့ၤ, နတဲဝဲဒၣ်တမူသ့ၣ်ခွါသ့ၣ် ပၢ်က့ၤအိၣ်ဒီးနၤလၢဧါ, ဟးက့ၤအိၣ်ခီတဲဝဲဒၣ်, သးမိၢ်သးပၢ်ဒီးအိၣ်မးဒီးသးဖဲပှၤ, ယံာ်ထီၣ်ဘျီဒုး ဟဲအိၣ်ထီၣ်လံ, တထံၣ်န့ၣ်ဒုးပှၤ, အမါန့ၣ်ဟးဂူာ်အီၤလၢ အဝဲဒၣ် ထံကျါန့ၣ်, နတထံၣ်န့ၣ်ဟးလၢ ထံပံၤခိၣ်န့ၣ်ကဲ, ကဲကဲပှၤမ့ၢ်တအိၣ်နီတဂၤဒီး အဖိအမါအဲၣ်အီၤဂ့ၤမး, အဝဲအဲၣ်အဖိမါဂ့ၤမး, က့ၤလီၤနၤတထံၣ်န့ၣ်ဒုးအါ, တဲဝဲဒၣ်သးဆံး အလီၢ်တအိၣ်ဘၣ်, တဲဝဲဒၣ်ပှၤမုၣ်ပှၢ်ဧၢ, ဖျါဒီး မ့ၢ်တထံၣ်န့ၣ်ဒုး ဝဲသးဆံးဝဲဒၣ်အလီၢ်တအိၣ်ဘၣ်, နမ့ၢ်တထံၣ်န့ၣ် ဝဲဖံးဝဲမၤလီၤတၢ်ဖဲန့ၣ်, ပှၤမ့ၢ်တထံၣ်န့ၣ်ဒုး ထံကမါတဖျၢၣ်န့ၣ်ဒုး ပှၤမ့ၢ်လဲၤအီၣ်ဒုးလဲၤအီၣ်သ့ဖဲးပျီကျီပျီခိၣ်ဃၢၤဒုး အဝဲတအဲၣ်ဘၣ်, နမ့ၢ်တထံၣ်န့ၣ်ဒုး အိၣ်ဝဲဖဲန့ၣ် ပှၤဟဲတ့ဝဲဟံၣ်တ့ဝဲဃီ လၢအတၢ်လီၢ်တၢ်ကျဲက့ၤ, နမ့ၢ်တထံၣ်န့ၣ်ဒုး ပှၤဟဲထီၣ်တ့ဝဲဟံၣ်တ့ဝဲဃီလၢအတၢ်လီၢ်တၢ်ကျဲ, မုၢ်မုၢ်နီၢ်နီၢ်, နတထံၣ်န့ၣ်ဒုး ပှၤဟဲထီၣ်တ့န့ၢ်ဝဲဒၣ်ဟံၣ်အဃီ, ကကနၤနၤ, တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်တအိၣ်နီတမံၤဘၣ်, မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လီၤနၤတထံၣ်န့ၣ်ဒုး ဖါပျဲၢ်အိၣ်လံ, တထံၣ်န့ၣ်ဒုး အိၣ်ဖံးအီၣ်တၢ်, မၤအီၣ်တၢ်ဝဲဖဲန့ၣ်, နတနံၤတခီန့ၣ်ဒုး ပှၤ အဝဲတဲဝဲဒၣ် ခွါမုၣ် တဲဝဲဒၣ်အံၤဒုး, နသုဟဲအိၣ်ဒီးသးဒုးတမုာ်ယၤ, တဲဝဲဒၣ်သးအိၣ်တၢ်လီၢ်ဖဲဒီးနခွါမုၣ်ဒီးအါ, တဲဝဲဒၣ် ဟဲအိၣ်ဖဲဒုးမုာ်မး, တဲဝဲဒၣ်တ့ဝဲဒၣ်ဟံၣ်လၢ အဝဲဒၣ် ကမါတဖျၢၣ်န့ၣ်အဃၢၤန့ၣ်, နတထံၣ်န့ၣ်ဒုး အီလုၢ်ဘၣ်ထံဘူၣ်, နတထံၣ်န့ၣ်ဒုး ပှၤကတဲာ်ကတီၤဂ့ၤမး, ကမါတဖျၢၣ်န့ၣ်ဒုး တကီဖီအိၣ်တဖိခံဖိန့ၣ်ဒုး ပှၤဝဲမၤတဘၣ်ဘၣ်, လါတထံၣ်န့ၣ်ဒုး နီၢ်ဖီမိၢ်လါန့ၣ်ဒုး အိၣ်ဝဲဒီးအဝၤဖဲန့ၣ်, တထံၣ်န့ၣ်အဲၣ်လိာ် ဝံလိာ်ဝဲဂ့ၤမး, တထံၣ်န့ၣ်ဒုး ပှၤ တထံၣ်န့ၣ်ဒုး သုဝဲအိၣ်လံ, တထံၣ်န့ၣ်ဒုး အဝၤန့ၣ်ဒုး အစံာ်အိၣ်ဖဲန့ၣ်ဒုး ပှၤ ဖံးတၢ်မၤတၢ်အီၣ်ဘၣ်မးမးလီၤ. နမ့ၢ်တထံၣ်န့ၣ်ဒုး ယၤဒီး မ့ၢ်တထံၣ်န့ၣ်ဒုး ဒ်သိးလၢနီၢ်ဖီတမူလါအဝၤဒုး ပှၤ တဲဝဲဒၣ် ခွါမုၢ်သ့ၣ်ဧၢ, တဲဝဲဒၣ် တမူသ့ၣ်တကိးသ့ၣ် ပကလဲၤဃုအီၣ်ဃးအီၣ်တၢ်လၢပှၤဟံၣ်ပှၤဃီယၤ. ယၤဒီး မ့ၢ်တထံၣ်န့ၣ်ဒုး သုဝဲလဲၤလံ, နတထံၣ်န့ၣ်ဒုး သုဝဲလဲၤဃုအီၣ်ဝဲတၢ်လၢပှၤဟံၣ် လၢပှၤဃီန့ၣ် တထံၣ်န့ၣ်ဒုး လဲၤဃုခးအီၣ်ဒံးဃုခီညၣ်ပှၤ တၢ်ဘၣ်ဂ့ၤမး, နတဲဝဲဒၣ် မ့မ့ၢ်ညၣ်ဖဲကွံပူၤဒုး အီၣ်ဝဲတအဲၣ်ဘၣ်, နတထံၣ်လၢအကၠူကၢ်ဒုး နီၢ်ဖီတမူလါတအဲၣ်ဘၣ်, တထံၣ်န့ၣ်ဒုး ဝဲအိၣ်လီၤ. နတထံၣ်န့ၣ်ဒုး ဝဲအိၣ်တၢ်ဒုး ယံာ်ထီၣ်လံ, တဲဝဲဒၣ် ပှၤမုၣ်ပှၢ်ဧၢ, တဲဝဲဒၣ် အိၣ်ဒီးသးမိၢ်အိၣ်ဒီးသးပၢ်န့ၣ်, တဲဝဲဒၣ် သးကလဲၤဃု ဟးအီၣ်ကွၢ်တၢ်, တဲဝဲဒၣ် ယၤဒီး တထံၣ်န့ၣ်ဒုး ဖးပျဲၢ်လဲၤလံ, နတထံၣ်န့ၣ်ဒုး ပိာ်ထီၣ်ဒီးအပျဲၢ်ဒီးအဘီၣ်ဒီးအတမူဒီးအတကိး အပျဲၢ်အဘီၣ်တအိၣ်ဘၣ်မးတၢ်, ပှၤ မ့ၢ်တထံၣ်န့ၣ်ဒုး လဲၤ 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 လဲၤဝဲတုၤလၢ အဝဲဒၣ်ထံကျိဖးဒိၣ်နံၤတလိၣ်က့ၤ, နတထံၣ်န့ၣ်ဒုး တဲပၠးဒၣ်န့ၣ်ဒုး လဲၤတုၤဝဲလၢထံကျိဖးဒိၣ်နံၤတလိၣ်ဘျီဒုး ပှၤ တဲဝဲဒၣ် တမူသ့ၣ်တကိးသ့ၣ်ဧၢ, တဲဝဲဒၣ် ဖဲဃုအီၣ်ဒ့ၣ်ဃုအီၣ်ညၣ်အံၤဒုး ပှၤဘၣ်ဃုလီၤ. နတဲဝဲဒၣ် ယၤဒီး ပှၤတထံၣ်န့ၣ်ဒုး ဒိးဝဲဒီးချံဖးဒိၣ်တဘ့ၣ်နၤဧၢ, နမ့ၢ်တထံၣ်န့ၣ်ဒုး ပှၤဃုအီၣ်ဒ့ၣ် ဃုအီၣ်ညၣ်ဘၣ်မးလီၤ. နကိးမုၢ်နံၤ ကိးမုၢ်နံၤယံာ်ဘျီဒုး အဝဲတၢ်ချံန့ၣ်ဒုး ဒ်သိးလၢတမၣ်ဖးဒိၣ်တဘိဒုး ဟဲပဲာ်ဃီၤဝဲဒၣ်ချံန့ၣ်ဘျီဒုး ပှၤချံန့ၣ်ဒုး ဖျိးဝဲလၢဝၣ်န့ၣ်တကုာ်န့ၣ် ရူၤရူၤထူၤကၠီလၢဝဲပာ် ရူၤထုးလၢကီၢ်ကစၢ်အံၤ, တထံၣ်ဒုးက့ၤက့ၤတုၤ က့ၤလၢချံလီၤ လၢဖဲန့ၣ်သုဝဲစံၣ်ထီၣ်ဝဲလၢခိခိၣ်ယါန့ၣ်ဒုး ဝဲဟး ကြီဝဲတဂၤလီၤ. နတထံၣ်န့ၣ်ဒုး ဟးဒီးအတကိးတဂၤယဲၢ် ပှၤ တဲဝဲဒၣ်တကိးဧၢ, တဲဝဲဒၣ်ဒုး ပှၤ အပျဲၢ်ဘီၣ်တမူတကိး က့ၤတုၤလၢဟံၣ်လံ, နတဲဝဲဒၣ် က့ၤဝဲတုၤလၢဟံၣ်ဒုး တဲဝဲဒၣ်နဝၤဒုး သ့ၣ်ညါဘၣ်, တဲဝဲဒၣ်မ့ၢ်တၢ်အီၣ်လၢာ် တၢ်အီၣ်လၢာ်ပှၤ အမိၢ်ဒီးအပၢ် ဒီးအဖိမါဟီဒုးဟီ ဝဲနတထံၣ်န့ၣ်ဒုး ပှၤ ဘၣ်မၤဒ်လဲၣ်, တထံၣ်န့ၣ်ဒုး ဒ်သိးလၢအဖိအဝၤဃီဒုးနၤ ဟးဝဲန့ၣ် နမ့ၢ်တထံၣ်န့ၣ်ဒုး ဟးဝဲလၢအံၤလၢဘၣ်နၤဧၢ, ပှၤ မ့ၢ်တထံၣ်န့ၣ်ဒုး ဟးဝဲလၢအံၤလၢဘၣ်တဘၣ်ကိးတၢ်နီတမံၤဘၣ်, ဟးမးန့ၣ်ဟးဒုး ပှၤ ထံၣ်န့ၣ်ဒုးကၠီၤဒီး အမါခိၣ်ဖၢၣ်ပၢ်တဘ့ၣ်နၤ တဲပၠးဒၣ်န့ၣ် ပၢ်ဒီးအမါခိၣ်ဖၢၣ်တဘ့ၣ် နမ့ၢ်တထံၣ်န့ၣ်ဒုး ပှၤ အမါန့ၣ်ဒုး သးလဲၤလူၤက့ၤအီၤဒုး သးလူၤတဘၣ်ဘၣ်, တဲဝဲဒၣ်ကၠီၤဒီးခိၣ်ဖၢၣ်တဘ့ၣ်ဒုး သးတဘၣ်သးဆံးဘၣ်, မ်တဲဝဲဒၣ်အပၢ်န့ၣ် ပှၤ အမိၢ်ဒီး အပၢ်ဟီဒုးဒီး အတၢ်ဟီဝဲန့ၣ် နတထံၣ်န့ၣ်ဒုး အမိၢ်ဒီးအပၢ်ဟီဘျီဒုး မၤတဘၣ်လၢၤဘၣ်, ထံၣ်န့ၣ်ဒုးဝဲအိၣ်လီၤ. နတထံၣ်န့ၣ်ဒုး အဝဲအိၣ်ဝဲဒုး ကးကးနးနး, ထံၣ်န့ၣ်ဒုးတဲဝဲဒၣ် ပှၤအမါန့ၣ်လဲၤမၤဘူၣ်မၤဘါန့ၢ်ဝဲဒၣ် အဝၤတၢ်ဘူၣ်တၢ်ဘါန့ၣ်, နမ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤဘၣ်, လဲၤမၤဘူၣ်မၤဘါန့ၢ်ဝဲအဝၤတၢ်ဘူၣ်တၢ်ဘါန့ၣ်, တထံၣ်န့ၣ်ဒုး ပှၤလဲၤထီၣ်မၤဘူၣ်လၢတီလၢပျၢ်န့ၣ်, တထံၣ်န့ၣ်ဒုးလဲၤဝဲဒီးတမူ ဒီးတမူဒီးတကိးန့ၣ်, နတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, မ့ၢ်တထံၣ်န့ၣ်ဒုး တထံၣ်န့ၣ်ဒုး ဖးပျဲၢ်အိၣ်လီၤ. နတထံၣ်န့ၣ်ဒုး ပှၤအမါဒုးမၤဘူၣ်မၤဘါန့ၢ်ဝဲဒၣ် တဲဝဲဒၣ်မိၢ်သ့ၣ်ပၢ်သ့ၣ်ဧၢ, တဲဝဲဒၣ် မၤဘူၣ်မၤဘါန့ၢ်သးဝၤတၢ်မ့ၢ်ဆူၣ် ယံာ်ဒုးသးဝၤဒုးကဟးက့ၤတုၤအါ, ဒီးမ့ၢ်ပသ့ၣ်ညါက့လဲၣ် အဖိအလံၤအိၣ်ဖဲန့ၣ် အတမူတကိးဖဲန့ၣ်ဒုး ပှၤ သူၣ်ဘၣ်ဖှီၣ်သးဘၣ်ဖှီၣ်, နၤတဲဝဲဒၣ်ဖဲအိၣ်မးဒီးခွါလၢအံၤ ဟံၣ်ဒီးကဲထီၣ်မးတဖျၢၣ်ဖိလံဒီးသဝီတဖျၢၣ်လံဒုး ပှၤ မ့ၢ်ဘၣ်မၤဒ်လဲၣ် နၤခွါတဂၤဒုးတအိၣ်လၢၤဘၣ်, တဲဝဲဒၣ်ဟးက့ၤတုၤလဲၣ်, ပှၤအဖိအမါန့ၣ် မ့ၢ်တဲဝဲဒၣ်အတမူအတကိးန့ၣ် အဲၣ်တမူတကိးဒိၣ်မး, နၤတဲဘၣ်ဒၣ်န့ၣ် တဲဝဲဒၣ်တၢ်ဟးက့ၤတုၤလီၤ တဲဝဲဒၣ်သးဆံးတဂ့ၤ, တၢ်လဲၤန့ၣ် လဲၤဝဲဒၣ်ဒၣ်ဝဲတၢ်ခါန့ၣ် ဟးဒၣ်ဝဲပှၤ မ့ၢ်တဲထံၣ်န့ၣ် အဝဲတပၣ်ဒုး ပှၤဒ်သိးဝဲဟး ဟးဟးဝဲလၢပှၢ်ပူၤန့ၣ်ဒုး ပှၤတဲလိာ်သးဒီးပျဲၢ်, အပျဲၢ်န့ၣ်ဒုး ပၣ်ခံဂၤယဲၢ်နၤမးဒီး ချံက့ၤတဲာ်ဒၣ်န့ၣ် ပၣ်ခံဂၤယဲၢ်, သၢဂၤဒီးအီၤန့ၣ်ဒုး ပှၤတဲဝဲဒၣ် အိၣ်ဖဲဒုး ဘၣ်မၤဒ်လဲၣ် နၤတဲဝဲဒၣ်အါ တဲဝဲဒၣ်ဘၣ်မၤထီၣ်ဃဲၤ ဒီးကဘၣ်ဖဲးအီၣ်ကူးဖဲးအီၣ်သံယၤသ့ တဲဝဲဒၣ်, ယၤဒီး မ့ၢ်တထံၣ်န့ၣ်ဒုး ပှၤသူဝဲဖဲးသံဖဲးဃုာ်ဒံး, နမ့ၢ်တထံၣ်န့ၣ်ဒုး ပှၤဖဲးဝဲသံ ဖဲးဝဲဃုာ်ဝဲဒၣ်ဖးလဲၢ်ဖးထီနၤ, သၢဂၤန့ၣ်ဒုး ပှၤ ဖဲးဝဲဃုာ်ဝံၤလံ, အံၤဘျီဒုးအိၣ်ဝဲဒၣ်နထံၣ်န့ၣ်ဒုး အိၣ်ဝဲဒၣ်မုၢ်မုၢ်နီၢ်နီၢ်, နမ့ၢ်တထံၣ်န့ၣ်ဒုး မၤဝဲဒၣ်တၢ်ကနါနါဒုး ပှၤ တဲဝဲဒၣ်ဘၣ်သးဆံးအလီၢ်တအိၣ်ဘၣ်အံၤဒုး, ပှၤဝဲဖဲးဝဲဃုာ်သၢဂၤန့ၣ်ဒုး ပှၤလၢအီၣ်သ့ ညီဒၣ်ပှၤ အံၤဘျီဝဲလဲၤဃ့န့ၢ်ဝဲ ဘုချံလၢပလူအိၣ်နၤတထံၣ်န့ၣ်ဒုး ပှၤ လဲၤဝဲတထံၣ်ဃီဒီးလဲၤတုၤပှၤသဝီဒုးအိၣ်တဖျၢၣ်တၢ်ဒုးမ့ၢ် သဝီတဖျၢၣ်ဒုး မ့ၢ်အိၣ်လိာ်ကျဲဖုလဲၣ် သးတယၤတဘၣ်ဘၣ်, နမ့ၢ်တထံၣ်န့ၣ်ဒုး ပှၤအဝဲလဲၤမၤဝဲဒၣ်တုၤလၢ ပလူအိၣ်နၤလဲၤဃ့န့ၢ်ဝဲဒၣ်အဘုချံဘုသၣ်ပှၤပလူဖးဒိၣ်တဒုဒီး တဲဝဲဒၣ်ဖိဒိၣ်ခွါဧၢ တဲဝဲဒၣ်နအီၣ်မ့ၢ်တအိၣ်အီမ့ၢ်တအိၣ်ဘၣ်ဒီးဟဲဟံးအီၣ်ဖဲအံၤ, ပှၤပလူတဒုန့ၣ်ဒုးအိၣ်တဒုလီၤနၤလၢအဂၤလၢ ကွၢ်လီၤဒီးတၢ်လၢန့ၣ်ဒုးပှၤ ခူပူၤဝ့ၢ်ပူၤနၤ ပှၤကညီမ့ၢ်ပလူလဲၣ် ဝဲကၢ်ဝဲဒၣ် ပလူဖးဒိၣ်တဒုန့ၣ် တဲဝဲဒၣ်လီၤလၢနခီဒုး တဲဝဲဒၣ် ပှၤကညီတအိၣ်ဘၣ် တဲဝဲဒၣ်အိၣ်လၢပာ်ဒုးအါလၢပလူလီၤ အိၣ်က့ၤအိၣ်လၢန့ၣ်ပာ်ဒုး ထံကျိဝၢ်န့ၣ်ပာ်ဒုးဒုးအါလၢဝဲဒၣ် ပှၤကညီလီၤ တဲဝဲဒၣ် ပဝဲဒၣ်ပအိၣ်ဖဲဒုး ပှၤမ့ၢ်တထံၣ်န့ၣ်ဒုး ပှၤ တဲဝဲဒၣ်နဖဲးဃုာ်ဖုလဲၣ်နၤ ယလံၤဖိဧါနၤ အါ တဲဝဲဒၣ် သးဖဲးဃုာ်ဖဲ ကစၢၢ်ဖျၢၣ်ခီၣ်ထံးလီၤ တဲဝဲဒၣ်နမ့ၢ်လဲၤလီၤ န့ၣ်တုၤလီၤ ယတၢ်ဖိတၢ်လံၤဒုး ပှၤ ဒီဒူၣ်ဒီထၢ နမ့ၢ်တထံၣ်န့ၣ်ဒုး ပှၤအီၣ်တလၢအီတလၢ ပှၤမ့ၢ်တထံၣ်န့ၣ်ဒုး ဖးဘျဲၣ်မၤဝဲလံ နအိၣ်ဝဲဒၣ်တတီၤဖိဘျီဒုး ပှၤသူၣ်လီၤက့ၤဝဲဒၣ်ထိၣ်လီၤက့ၤဝဲအဘုဖိဒုး ပှၤဘၣ်ဒီး ကလီၤညီတပူၤညီက့ၤနၤ ပှၤထံၣ်န့ၣ်ဒုး ပှၤတၢ်တနံၤတခီန့ၣ်ဒုး ပလူဖးဒိၣ်တဒုးဟဲတုၤလၢအအိၣ်လံ နတဲဝဲဒၣ်ဒီးယလံၤဖိ တဲဝဲဒၣ်ဒီးအီၤ သုမၤညီဃုာ်ဖဲအံၤလၢ တဲဝဲဒၣ် မၤညီဃုာ်ဖဲအံၤလီၤနၤ တဲဝဲဒၣ် ပၢဒီးသုမၤဃုာ်ဖဲဒုး သးအိၣ်တၢ်ဖဲကစၢၢ်ခိၣ်လီၤဒီး တဲဝဲဒၣ် နအိၣ်တၢ်ဖဲန့ၣ်ဒီးလိၣ်ဧါ တဲဝဲဒၣ် ပှၤ မ့ၢ်ကထံၣ်န့ၣ်ဒုး ဖးဘျဲၣ်အိၣ်လံ နထံၣ်န့ၣ်ဒုး ပှၤတထံၣ်န့ၣ်ဒုး မၤန့ၢ်ဝဲဒၣ်ပလူ အတၢ်အီၣ်တၢ်အီနၤအံၤဒုး က့ၤထီၣ်ကၠီနၤဧၢ တဲဝဲဒၣ်ဖုဧၢ ဒ်သူၣ်ဒ်သးဒုးဒီရၤပှၤ တဲဝဲဒၣ် ဖုက့ၤထီၣ်ဝံတကဲက့ဘၣ် ဖုဝံဝဲတဝံဖိ ပှၤဒီးဖုဝံထီၣ်တဝံဝံဒုး က့ၤအီၣ်တနၢၤဟါဒုးဘၣ်ကလၢာ်ဖျၢၣ်လၢအဆံယၤသု တဲပျးဒၣ်န့ၣ် ပၢ တဲဝဲဒၣ်ဘၣ်ကိၢ်ဘၣ်ဂီၤတၢ်လီၢ်အိၣ်နီလိၣ်ဘၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ပလူဒုး တၢ်ဝဲအီၣ်လၢာ်တကဲလဲၣ် ပလူဒုးန့ၣ်ဒုး အီၣ်ဝဲလၢာ်ဖးအါ ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး အိၣ်ဝဲဒၣ်သၢဂၤလံ မ့ၢ်တထံၣ်န့ၣ်ဒုး အိၣ်ဝဲဒၣ်သၢဂၤမုၢ်မုၢ်နီၢ်နီၢ် ဘၣ်ကိၢ်ဘၣ်ဂီၤဘၣ်ပှၤကျီ ဖဲသံၣ်ဖဲဃုာ် ဒီဒူၣ်ဒီထၢ နမ့ၢ်တထံၣ်န့ၣ်ဒုး ပှၤဝဲကျီသံၣ်ကျီဃုာ်ဘၣ်ကိၢ်ဘၣ်ဂီၤနီတမံၤဘၣ် ထံၣ်န့ၣ်ဒုး အဝဲမၤဝဲသံမၤဃုာ်လံ, လဲၤဟံးဝဲဘုချံလၢပလူၤအိၣ်န့ၣ်နၤ တထံၣ်န့ၣ်ဒုး ပှၤမ့ၢ်တထံၣ်လဲၤဟံးဝဲဘုချံလၢပလူၤအိၣ်ဝံၤဘျီဒုး ထိၣ်လီၤဝဲဝံၤ ပှၤဘုသၣ်ဂီၤထီၣ်ဒ်အသိး ဘုသၣ်ဂီၤထီၣ်လံ, ဘၣ်ဒီးတဲပၠးဒုး ပှၤတထံၣ်န့ၣ်ဒုး ပှၤပလူၤဟဲဒိးလံနၤ ထံၣ်ဒုးပလူၤဖးဒိၣ်တဒုန့ၣ်အိၣ်တဒုလီၤ. လၢပှၤပူၤဃီပှၤဟံၣ်ပှၤဃီအိၣ်ဒီဒူၣ်ဒီထၢဝဲဒီးနၢ်ဃၢၤအိၣ်လၢ ကစၢၢ်ခိၣ်တဒုလီၤ. ပှၤတထံၣ်လဲၤလီၤဝဲလၢ ပှၤသၢဂၤအိၣ်နၤ တဲဝဲဒၣ် အီၣ်ကွၢ်ဒံသၣ်တဖျၢၣ်နၤ ဖိသ့ၣ်လံၤသ့ၣ်ဧၢ နၤတဲဝဲဒၣ်အါ မၤအီၣ်ခီ ပှၤတဲအီၤ ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ပှၤဝဲမၤအီၣ်မၤအီၣ်ပူၤဝဲဒၣ် ဘုဖိဒုးဝံၤလၢာ်လံ နၤတထံၣ်ဒုး ကိးဘုဖိဟုဖိဝံၤလၢာ်ဘျီဒုးအါ တဲဝဲဒၣ် သးဆံးတဂ့ၤ တဲဝဲဒၣ်အံၤဒုး ပလူၤတဲအီၤ သုမ့ၢ်က့ၤခဲကိာ်န့ၣ် သုအိၣ်ဖုလဲၣ် အါ သးအိၣ်တဝီလၢ န့ၣ်န့ၣ်နၤတဲဝဲဒၣ် အါ နမ့ၢ်က့ၤခဲကိာ်ဒီး နမၤအီၣ်တၢ်မ့ၢ်ဝံၤဘျီဒီး နက့ၤဝံၤအီၣ်နဘုကကဲဧါ ကဲလံ ပှၤတဲဝဲဒၣ် နက့ၤဝံၤတကဲဘၣ်အံၤ သးကလဲၤဆှၢက့ၤသု ယၤဒီး မ့ၢ်တထံၣ်န့ၣ်ဒုး ဝဲဖံးအီၣ်မၤအီၣ်ဝဲဝံၤလၢာ်လံ. တထံၣ်န့ၣ်ဒုး ဖံးအီၣ်မၤအီၣ်ဝဲဒၣ်အိၣ်ဝဲတနံၣ်နံၣ် တလါလါယံၤ နၤဒုးဒုးမၤဝဲဒၣ်ပူၤလီၤစူၤလီၤဖျိ ပှၤတၢ်နံၤညီ 300 400 500 ညီယံၤ နၤဒုးပှၤ တထံၣ်န့ၣ်ဒုး အိၣ်လံ အ 500 ဘျီဒုး တ့အီၣ်ဖီဝဲဖဲန့ၣ်ဘျီဒုး ကိးဝဲဒၣ်ဒီးပလူၤဖးဒိၣ်ဒုယံၤ နၤတထံၣ်န့ၣ်ဒုး ကိးဝဲဒၣ်မၢ တၢ်လဲၤဆှၢအီၤယံၤ တထံၣ်န့ၣ်ဒုး ပလူၤဖးဒိၣ်ယူၤထီၣ်လံ ဟဲယူၤဟဲယူၤတုၤလီၤလၢ အတၢ်လီၢ်အတၢ်ကျဲဘျီဒုး ပှၤတဲဝဲဒၣ် မ့ၢ်သ့ၣ်ညါယကါဒုးဒီး တၢ်ဖိတၢ်လံၤမး တဲဝဲဒၣ်လၢအါ တဲဝဲဒၣ် ဖါတံၢ်ဘလူးဧၢ တဲဝဲဒၣ် အီၣ်က့ၤနၤန့ၣ် တဲဝဲဒၣ် ဘုဖိဟုဖိဒုးသးဝဲပှၤ ဟးက့ၤတုၤဝဲဒၣ်လၢ မၤအီၣ်ဝဲဒၣ်တၢ်တနံၣ်ညါန့ၣ် မၢဝဲဒၣ်ဘလူးဒုးအီၣ်ဘၣ်က့ၤဝဲအတၢ်လီၢ်တၢ်ကျဲပှၤ ဒ်သိးလၢဘလူးတဒုန့ၣ်ဒုး အိၣ် ကွၢ်လီၤတၢ်လၢကွၢ်လၢ်ပူၤန့ၣ် ကွၢ်တၢ်န့ၣ်ဘျီဘျီ ကွၢ်တၢ်န့ၣ်ဘျီဘျီနၤ တထံၣ်န့ၣ်ဒုးပှၤ အသုဝဲအိၣ်လံ တထံၣ်န့ၣ်ဒုး သုဝဲဟးက့ၤတုၤဝဲလၢအဖိမါအိၣ် ထံၣ်လီၤက့ၤဝဲသးဒီးအဖိမါန့ၣ် ထံၣ်လီၤက့ၤသးဝဲဝံၤလၢာ်လံ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် ထံၣ်က့ၤလိာ်သးလၢာ်ကန့ၣ်ဒုး ပှၤ တဲဝဲဒၣ်သးဆံးအလီၢ်တအိၣ်လၢၤဘၣ် တဲဝဲဒၣ် ပှၤ မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လီၤနၤထံၣ်န့ၣ်ဒုး ဖါပျဲၢ်အိၣ်ဝဲကကနးနးလံ တဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် တထံၣ်န့ၣ်ဒုး ဖါပျဲၢ်ဟးက့ၤန့ၢ်က့ၤဝဲဒီး နီၢ်ဖီတမိၢ်လါလံ နၤတထံၣ်န့ၣ်ဒုး အိၣ်ဝဲဒၣ်ဝံၤဒုး နီၢ်ဖီတမိၢ်လါန့ၣ်ဒုး ပှၤအံၤ တထံၣ်န့ၣ်ဒုး ထံၣ်က့ၤဝဲဝးသူၣ်ခုသးခုထီၣ်က့ၤဝဲဒၣ်န့ၣ် တထံၣ်န့ၣ်ဒုး အဲၣ်လိာ်ကွံလိာ်ဂ့ၤမး တထံၣ်န့ၣ်ဒုး အပျဲၢ်အဘီၣ်ဟဲထီၣ်အိၣ်ဒီးအိၣ်တနီၤက့ၤ အတမူတကိးဟဲထီၣ်အိၣ်ဒီးအိၣ်တနီၤက့ၤ နၤမ့ၢ်တထံၣ်န့ၣ်ဒုး အကစၢ်သူၣ်ခုသးခု ထံၣ်ဝဲဖိထံၣ်က့ၤဝဲဝၤန့ၣ် အိၣ်ဃုာ်ဆိးဃုာ်ဝဲဖဲန့ၣ်ဒုး အိၣ်ဃုာ်ဝဲဒီးအဖိဒီးဝၤဒုး ပှၤတဲဝံၤယၤတုၤဖဲန့ၣ် အိၣ်ဃုာ်ဆိးဃုာ် ထီၣ်ဖိနိဒီးကလံၤကတၢၢ် ဝဲဖဲတၢ်တလိၣ်န့ၣ် ဒီးသ့ၣ်လံၤသ့ၣ်တၢ်ဘျုးလီၤ. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ